ယပှၤကလုာ်ယဲၢ်ဧၢ, ပှၤလၢအဂ့ၤကတၢၢ်, ယအဲၣ်ဒိးနၤ, နအဲၣ်တၢ်တီတၢ်လိၤ, တမှံၤနအဲၣ်တူၢ်လိာ်, နတၢ်အဂ့ၤကိးမံၤ, ယအဲၣ်ဒိးမး. မ့ၢ်ယၤန့ၣ် ပာ်သးဂၢၢ်ကျၢၤနီၤ, ဖုကထုကဖၣ်သုလီၤနီၤ, ထုကဖၣ်တဂၤဆၣ်မူနီၤ. နပတၢ်အဲၣ်ဂၤအါဧၢ, အဲၣ်ဘၣ်နၤဧၢ စီၤသးဖိလံယၤ. ကနၣ်ဝဲဖဲတထံၣ်ဒီး မ့ၢ်ဘ့ၣ်ဒီးဟိဟိဟိလီၤဒ်, မ့ၢ်ဘၣ်လဲၣ်ညါဘၣ်, ဘၣ်ဒီးဖိလံၤဒုး ကဲအိၣ်ကလီယၤတဂၤဂၤဝဲဒီး, ခိးကွၢ်ဒ်ပှၤ ဒီး ဖိဒိၣ်မုၣ်နကလဲၤဖဲလဲၣ်, ဒီးယလဲၤလၢဖုဝါအိၣ်ဝဲ, လဲၤဖုဝါအိၣ်ဧါ, လဲၤမၤမံၤဧါ, ဒီးလဲၤမၤတၢ်အိၣ်ဝဲ, မ့ၢ်ဧါ, နကလဲၤကွၢ်သးဧါ, ယကလဲၤဒွးကွၢ်သးနီတကဲး, ဒီးဆိကမိၣ်သးကန့ၣ်ကဲး, ဆိကမိၣ်ဒီး နီၢ်သးပှၢ်ယၤအံၤ မ့မ့ၢ်အဝဲ မုၣ်ကနီၤဖိ ကီၢ်ပၤဂ့ၤကအိၣ်နီတဂၤဒီး ဆိကမိၣ်ကလဲၤကွၢ်ဒ်, ပှၤတဲဖုဝါဂၤအဒွးတၢ်ဘၣ်အံၤမး, ယနၢ်ဟူဘၣ်တဲယၤန့ၣ်ဒီး, ကဲ ပကလဲၤကွၢ်ယၤ. နသုကလဲၤဖဲလဲၣ် နသုဝဲ, ဝဲ ပဟဲဖဲဖုဝါအိၣ်လီၤ, နဝဲမး နကလဲၤက့ၤဖဲလဲၣ်. ယၤနာ်က့ ယဟဲလၢဖုဝါအိၣ်က့ၤလဲၣ်, မ့ၢ်ကန့ၣ်ခီ ပလဲၤဘၣ်တကိးလဲၣ်, လဲၤဘၣ်တကိး ယကလဲၤဆိဒ် ပှၤမိၣ်သးဒွးတၢ်လံယၤအံၤ, ဖုအိၣ်, ဖုအိၣ် ဖု အိၣ်, ဝဲဖု ဝဲဖု, ဝဲဖု ဖုလံၤသ့ၣ်, ကလဲၣ်ဖုမဲာ်ဘ့ၣ်ဟိဟိဟိဒီး, ဆ့ၣ်နီၤ ဆ့ၣ်နီၤ ဖုတဲဆ့ၣ်နီၤ, အိၣ်, ယသးပှၢ်ထီၣ်ယီၤဒ့ဆါယဲၢ်ဖုတဲ ဆ့ၣ်နီၤသၢ ဆ့ၣ်နီၤသၢ, မ့မ့ၢ်ဖု, နသုဟဲဖုအိၣ်ဒီး, မ့ၢ်သုတၢ်လိၣ်တၢ်ထါအိၣ်မ့မ့ၢ်ယၤဖုတဲနီၤ အိၣ်မၤပၢၢ်ထီၣ်မၤ, လၢဂၤဒီးသုတၢ်ခံဂၤသၢဂၤညါဒီး, မ့ၢ်တၢ်လၢအဂၤအိၣ်မ့မ့ၢ်ဖုတဲ ဖုဒီး ပဟဲလံဒီး ပတၢ်လိၣ်တၢ်ထါတဒူၣ်တထီတအိၣ်အီၤမး ဆိကမိၣ်ဒီး, ပဟဲကွၢ်လီၤသးနီတစဲးဖိမး, ယၤယဲဖု ယကွၢ်တၢ်ယဲ, ယကွၢ်ယဲဖုယၤသ့ၣ် မ့ၢ်အဲၣ်ဒိးကွၢ်တၢ်သ့မး ဖုတဲ လိၣ်နီတမံၤဝဲလဲၣ်, တၢ်ကွၢ်လီၤဒုးဖဲဖုကွၢ်သ့ကွၢ်ဘၣ်ဒီး ဖုကကွၢ်ယဲနသု, ဘၣ်နီတမံၤဘၣ် နသ့ၣ်ဒီး တဂၤဝံၤတဂၤမး ဖုကတဲပျးနသု, ဘၣ်နီတမံၤဘၣ်. ဒီးတမ့ၢ်အဖုဒီး ပဟဲတုၤလၢနအိၣ်ဒီး မ့ၢ်နတၢ်ဘူၣ်ဒီးမ့ၢ်အိၣ်ဖဲလဲၣ်န့ၣ် ပကမၤဘူၣ်ဝဲဒၣ်ဒိၣ်ဒိၣ်ဆံးမး, အၢဒီးဖု, နတၢ်ဘူၣ်ဒီးမး ဘၣ်သးမၤဘူၣ်ဒီးတၢ်ယံၤဒီး, မ့ၢ်ဒီးဖု, တထံၣ်နတၢ်ဘူၣ်ဒီးယဲ ဘၣ်သးမၤဘူၣ်လီၤနၤစဲးပြဲးယဲ, တပာ်လီၤဝဲမၤဘူၣ်ဒ်လဲၣ်. တၢ်ဘူၣ်ဒီးန့ၣ်, အအိၣ်ဖုတဲလိၣ်ဘၣ်, ဖုကဟံးနၤသ့ၣ်, ပာ်လီၤဖဲသ့ၣ်ကဲလီၤဖုတဲအံၤ လိၣ်နီတမံၤဘၣ်, အဝဲကွၢ်လၢ, သုတၢ်အိၣ်ပာ်လီၤမး ဘၣ်နီတမံၤဖုတဲ ကမၤဘူၣ်ဝဲ, နီတပြဲးဖိဝဲ, အါတမ့ၢ်ဘၣ်မ့ၢ်မီၢ်ဒ်လီၤ, တၢ်တီညါ, တၢ်စ့ဒီးအိၣ်ကျိၣ်မၤဘူၣ်ဖဲလီၤဖု မၤဘူၣ်လၢတၢ်ထီၣ် ခုအိၣ်မး 20 လၢတဘးလၢၤ, မၤဘူၣ်လၢတၢ်ထီၣ် ခုအိၣ်မး 20 လၢတဘးလၢၤ, မၤခိၣ်ဒီး, ဖုတဲ, လၢတၢ်လိၣ်တၢ်ထါကးအိၣ်ဒီး, ကးဂီၢ်ဖုတဲ, လိၣ်နီတမံၤဘၣ် တဂၤဝံၤတဂၤနီၤ ဒီးဖု ယကစးဆိလၢယၤနီၤ, ဒီးတမ့ၢ်ဘၣ်ဖိ ယမိၣ်သးကနၤတၢ်တမံၤဒီး ယအိၣ်ဃံကီၢ်လ့ပူၤဒီး ယလဲၤတပူၤပူၤ ပှၤကိးယၤလၢဖးကွၢ် လဲၤတပူၤဖးကွၢ်ဒီး ပှၤကိးကၠီလံန့ၣ် အဝဲ မုၣ်ကနီၤဖိလဲၤတထံၣ်နီတဂၤဘၣ်. ဘၣ်ဆၣ်ဒီးယဆိကမိၣ်ဒီး ယအိၣ်အိၣ်ဒၣ်န့ၣ်မ့ၢ် လၢယဂီၢ်န့ၣ်မ့ၢ် အထီၣ်အနါဖိမ့ၢ်ကအိၣ်နီတပြဲၢ်ဖိဒီးအဖု, နဒွးယၤဒ်အဖု. တၢ်လၢဖိမါဒုးဖုတဲ, နမ့ၢ်သးလီဒီး နကန့ၢ်ဘၣ်ထူဝဲဖု, ဖုတဲနီၤ, နဒိၣ်ထီၣ်ဒီး ဘၣ်အဲၣ်ဖိအဲၣ်မါဒီး နသးလီတန့ၢ်ဘၣ်ဒီးဘၣ်ဒီး နတၢ်ဟဲဝံၤန့ၣ်ဖးအၢညါဖုတဲနီၤ, နသ့ၣ်ဖုကဒွးပျးနၤထံၣ်နီၤ, နတၢ်ဟဲဝံၤတလိၣ်အံၤမးအခီၣ်ထံးယါလဲၣ်နီၤ. ဖုတဲနတၢ်ဝံၤန့ၣ် အဖးအၢနၤညါနီၤ လၢမုၢ်ကီၢ်ဃၣ်န့ၣ် ဖုတဲ အဝဲဒၣ် နထူၣ်ဖံးဘၣ် မုၢ်ဃါအမဲာ်တကွီၤပူၤ, နထူၣ်ဖံးအမုၢ်ဃါအမဲာ်တကွီၤဘျီ မုၢ်ဃါန့ၣ်အပှ့ၤထီၣ်တၢ်, ပှၤတဂၤအံၤ ယအိၣ်ဒၣ်ဂ့ၤဂ့ၤဒီးထူၣ်ဖံးမးယမဲာ်တကွီၤပူၤ, နမ့ၢ်ထီၣ်ဒုးလၢခိၣ်ဟဲဂီၤဒီး အဝဲဒၣ် နမ့ၢ်သံခဲဂီၤမး ခဲဂီၤတဃၣ်ဒီး ပူ အဝဲဒၣ် နကွၢ်ဖဲကွၢ် နမၤက့ၤသးဖဲဂ့ၤန့ၣ် သုပိာ်မုၣ်အဲၣ်နၤအိၣ်နီတဂၤတဂ့ၤ. နသ့ၣ်န့ၣ် မုၢ်ဃါန့ၣ် အတၢ်မၢလီၤထွဲအိၣ်ဒံးယဲ, နသ့ၣ်ပာ်ဝဲဒ်သိးလၢ အဖိမါကအိၣ်က့ၤဒီး အကဘၣ်မၤဘူၣ်က့ၤတၢ် အဝဲဒၣ်မ့ၢ်တၢ်မ့ၢ်န့ၣ် ကဘၣ်မၤဘူၣ်ပှၤအ့ၣ်ဃၣ် ပှၤအ့ၣ်ဃၣ် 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 တဲဝဲဒၣ် မုၢ်ဃါန့ၣ်တဲ ကဘၣ်မၤဘူၣ်ပှၤအ့ၣ်ဃၣ် တဲဝဲ ပှၤအ့ၣ်ဃၣ်န့ၣ် အ့ၣ်ဃၣ်လံတဲ နဘၣ်လဲၤကွၢ်န့ၣ်လၢအဝဲဒၣ် အမုၣ်ကမဲအ့ၣ်ဃၣ် မုၣ်ကမဲအ့ၣ်ဃၣ် မုၣ်ကမဲအ့ၣ်ဃၣ် တဲဝဲဒၣ်, မ့မ့ၢ်အမုၣ်ကနီၤအ့ၣ်ဃၣ်န့ၣ်တဲ အဝဲဒၣ်ကတဲယၤလဲၣ်, နမၤဘူၣ်နၤလၢအတပူၤဘၣ်နီၤ, မုၣ်ကမဲအ့ၣ်ဃၣ်န့ၣ် မ့ၢ်လံ နဘၣ်ကွၢ်န့ၣ်လၢ အဝဲအကံၣ် ကံၣ် ကံၣ်ဒီးဘ့ၣ်ယၤန့ၣ်န့ၣ် အမ့ၢ်တကံၣ်ဘၣ် အဝဲဒၣ်နမၤဘူၣ်အတပူၤဖျဲးဘၣ်မးနီၤ. မုၢ်ဃါန့ၣ် အတဲဝဲယၤန့ၣ် ဖုတဲနီၤ နမ့ၢ်မၤဘူၣ်တၢ်လီၢ်န့ၣ် မ့ၢ်ဝံၤခဲကိာ်န့ၣ် ဒ်သိးလၢ အဝဲဒၣ်နဖိနမါန့ၣ်ဒီး အကျဲကအိၣ်ထီၣ်အံၤဒ်သိး တၢ်အဲၣ်အကျိၤမး အကဟဲနုာ်လီၤက့ၤနၤအိၣ်နီၤ, မ့တမ့ၢ်ယၤန့ၣ် ဒ်တၢ်အဲၣ်ကျိၤဟဲနုာ်လီၤနၤတအိၣ်ဘၣ် ဖုတဲနီၤ, အဖျါထီၣ်ယၤန့ၣ်မး လၢတၢ်ဒွးပူၤန့ၣ်နီၤ. ပှၤ တၢ်မၤတခါဒီး ဘၣ်ဃုမၤလၢ ပှၤကညီအ့ၣ်ဃၣ် လၢအကွ့ၢ်ကွ့ၢ်ယၤလီၤ, ဝံၤဘၣ်ဒ်လီၤ လၢမုၣ်ကမဲအ့ၣ်ဃၣ်ဘၣ်ဒ်လီၤ မ့ၢ်ကလဲၤဃုကလဲၣ်နၤ, ကညီလီၤ, ဒီးဖု, ဒီးဖုမၤတၢ်တလိၣ်ဒုဒီး ယကဃုဝဲဒ်လဲၣ်, ဘၣ်ဃုလၢပှၤအ့ၣ်ဃၣ်ဒုဒီး ယဃုဘၣ်ကညီယၤဖု. အန့ၣ်လီၤန့ၣ် တဲတဘၣ်ယၤဘၣ်ဖုတဲ, အိၣ်ဂ့ၤလၢနကစၢ်လီၤမး, နတၢ်ဂုာ်ကျဲးစၢးမ့ၢ်အိၣ်ဒုး နကန့ၢ်ဘၣ်နမါတဂၤ မ့ၢ်တအိၣ်ဒုး တစိၤလၢနၤဒုး နခံပူၤဆူၣ်ဝဲ နမါတအိၣ်နီတဘျီလၢၤဘၣ် ဖုတဲနီၤ, နခံပူၤဆူၣ်ဝဲ နမါတအိၣ်နီတဘျီလၢၤဘၣ် ဖုတဲနီၤ, ဖုကတဲဘၣ်နၤယၤန့ၣ်လီၤ. ဖု, ဒီးဖုတဲတၢ်ခါဒီး ယၤတဂၤဒီး ယသးလီယမါဒိၣ်ဒိၣ်ဒီး တဘၣ်နီတမံၤဧါဖု, ယကကျဲးစၢးလၢယကစၢ်ကျီၢ်ဒ်နီၤ, ကက့ၤမၤဝဲဒ်, မ့ၢ်ကန့ၢ်ယၤ. မ့ၢ်ယၤန့ၣ်ဒီး ကန့ၢ်ဝဲသၢနီၤ, တၢ်ကျဲးစၢးအိၣ်ဒီး အဝဲဒၣ်တၢ်န့ၢ်သါအိၣ်လီၤဖုတဲနီၤ, လၢန့ၣ်ဒၣ်မး ဖုလံၤမုၣ် နအဲၣ်ဒိးကးယမနုၤလဲၣ်ဖုတဲ, နကးဖုသ့နီၤ, ဒ်သိးလၢဖုသ့ၣ်ညါ ဒီးဖုကတဲပျးလၢဝဲသုနီၤ. ဒီးယဲဒၣ်ယၤဖု, ယဘၣ်သးကးတၢ်တမံၤ, တနံၣ်ညါအံၤန့ၣ် ယမၤအီၣ်ဝဲဒၣ်ဘီးက့ၣ်တံၢ်နီၤ, ဘီးက့ၣ်တံၢ်န့ၣ် ယလဲၤကွၢ်တဝီဝီယုၢ်အီၣ်ဝဲတၢ်ထံၣ်န့ၣ် လီၤကဝီၤ, မ့ၢ်ယကအီၣ်ဘၣ်ဒံးက့ဒီး အမ့ၢ်တကးဒံးဘၣ်ယအတံၢ်န့ၣ် အိၣ်ဆံးဆံးလၢ လီၢ်ကီန့ၣ်အတံၢ်လၢဖးဒိၣ်န့ၣ် အတံၢ်လၢဖးဒိၣ်ကျီကျီန့ၣ်, နကွၢ်န့ၣ်ကွၢ်ယၤထံၣ် မ့ၢ်အကဘၣ်ဂီၤဒံးက့တနံၣ်ညါအံၤန့ၣ်. တၢ်န့ၣ် ဖုလံၤမုၣ်ဧၢနီၤ, ပှၤတဲဝဲလဲၤသးလၢတၢ်ဂ့ၤအိၣ်ဒီးတၢ်အၢအိၣ်နီၤ, တၢ်ဘၣ်တ့အိၣ်ဒီးတၢ်မၤဟးဂီၤအိၣ်လီၤဖုတဲနီၤ, နသ့ၣ်နလီၢ်ကီန့ၣ်လၢအတံၢ်ဖးဒိၣ်လိၣ်န့ၣ်ဒုးဖုတဲ, ဘၣ်ဃးဘီးက့ၣ်အါထူၣ်ဒီး နဟးဃုန့ၢ်ကွၢ်အသွဲၣ်အစၢၤလၢအဂၤမးနီၤ, အါထူၣ်ဒီးဘၣ်ဃးအတံၢ်လၢနလီၢ်ကီဒူၣ်ဒီးကအိၣ်ကျီ တနီၤနီၤဂၤသၢနီၤဖုတဲနီၤ, မ့မ့ၢ်လၢ နတဲဒုးတၢ်အီၣ်လီၢ်မၤဂီၤဒၣ်ဖုကးကွၢ်နၤသ့ၣ်နီၤ. နတၢ်န့ၣ် နသူၣ်တၢ်န့ၣ် အဝဲဒၣ် မုာ်တဘၣ်လါတဘၣ်ဘၣ်ဖုတဲ, နသူၣ်လီၤအခါန့ၣ် ဆိကမိၣ်ဒုး ကဘၣ်လၢအဝဲဒၣ်ကိးဝဲဒၣ်မုၢ်ယဲၢ်နံၤ တၢ်လၢမုၢ်ယဲၢ်နံၤန့ၣ် အဝဲဒၣ် ကတဲလဲၣ် ယုၢ်အီၣ်လီၢ်မၤဂီၤတၢ်ဆိၣ်မးဝံၤဒီး မုၢ်ယဲၢ်နံၤန့ၣ် ဝံၤဘျီဒီး နတၢ်အတံၢ်န့ၣ်ဒုး နမ့ၢ်အဲၣ်ဒိးလၢအဒိၣ်အဒိၣ်ဃီဒီး နကဘၣ်လဲၤမၤန့ၢ်က့ၤ အဝဲဒၣ်အမျိုးအစားလၢအဂၤတမံၤဒီး မ့ၢ်တၢ်အမျိုးအစား နသူၣ်ဒၣ်အလီၢ်လီၢ်လီၢ်န့ၣ် တၢ်အတံၢ်နဲန့ၣ် နဲဒၣ်တၢ်နသူၣ်နသ့ၣ်ညါမး အဒိၣ်တသ့ဘၣ်ဝံၤတဲ နမ့ၢ်သးလီၤလၢအဒိၣ် နဘၣ်လဲၤဟံးန့ၢ်အမျိုးအစားလၢအသီတမံၤဒီး နသ့ၣ် အတံၢ်လၢအဒိၣ်ဒိၣ်ဒီး အဘၣ်တဝးဟီၣ်ခိၣ်ခၢၣ်ထီၣ် ဟီၣ်ခိၣ်တဲာ်ထီၣ်လီၤဝံၤတဲဒၣ်ဒိၣ်န့ၣ်နီၤ အဝဲန့ၣ်ဒုး ယဆိကမိၣ်ဒုး နတၢ်ကမံၤအါမးယၤန့ၣ်န့ၣ်နီၤ. ဒ်သိးဖုတဲဝဲဒၣ်န့ၣ် မ့ၢ် အဝဲဒၣ်ပှၤတဲဘၣ်ယၤန့ၣ်အအိၣ်မးနီၤ, အဃိသတးန့ၣ် ယကဃုန့ၢ်နီၤ, အတ့ဝဲဒၣ်ဒ်သိးနသူၣ်လီၤန့ၣ်ယၤ အတ့ဖးဒိၣ်ဝံၤဘျီန့ၣ်ယၤ တုၤဝဲလၢဟီၣ်ခိၣ်အိၣ်ထီၣ်သးတဲဖးဖးဖးခွါန့ၣ် ခွါန့ၣ် ခွါန့ၣ် ယကဃုဒၣ်ဝဲ ယကဃုဒၣ်ဝဲဖု ဝံသးစူၤလီၤ ယကဘၣ်က့ၤဆိနီၤ, ခဲအံၤန့ၣ် ပှၤထိအိၣ်ယၤ ယဘၣ်က့ၤဆိလီၤ ယတၢ်ဂ့ၢ်တၢ်ကျိၤအိၣ်အဃိသတးန့ၣ်ဒီး ဝံသးစူၤလီၤနီၤဖုနီၤ. တၢ်အံၤ အဝဲဒၣ် အိၣ်လၢချုးဒး တချုးဒးဘၣ်မၤတဘၣ်ယွၤ ဖိသ့ၣ်လံၤသ့ၣ်ဒီး ဟဲကးတၢ်ဒီးတဲဘၣ်ဒီး ဘၣ်က့ၤဘၣ်ကိးကိးဂီၤဂီၤဒီး က့ၤလၢဝဲတဂၤ ဘၣ်နီတမံၤဘၣ်. လၢနဒၣ်မၤဖုလံၤမုၢ်န့ၣ် အဲၣ်ဒိးကးမနုၤလဲၣ်ဖုတဲ. ဖု ယဘၣ်သးကးနၤ, ယမံမီၢ်ဒၣ်မနၤခီန့ၣ် လီၤဆီညါ, ယတဘၣ်ဘၣ် ယတၢ်မံမီၢ်လၢ ယမံမနၤခီန့ၣ် ယမံမီၢ်ဝဲလၢပှၤဟဲဟ့ၣ်ယၤ ပျၢ်သဒဲး, ပျၢ်သဒဲးယၤ ပှၤကိးဝဲ ပျၢ်တံထံန့ၣ် တဘ့ၣ်မး အကဲမတၤဒုယလဲၣ် ယဘၣ်ဘၣ် ဘၣ်သးကးဒီးဖုလံ. နၤတဂၤဒီး နတၢ်မံမီၢ်ဒီးလၢပှၤဟ့ၣ်နၤ ပျၢ်ကဒဲးတဘ့ၣ်ဒီး ဖုတဲ မ့ၢ်ကွၢ်လၢနကစၢ်ဒီး နနသူသ့ၣ်နလၤကပီၤအိၣ်ယမး ဖုတဲ ဖုကွၢ်နၤသ့ၣ်နီၤ. ဖုတဲတၢ်လၢနပျၢ်ကဒဲးဘ့ၣ်န့ၣ် ဖုတဲ ပှၤဟ့ၣ်နၤထံကနၣ်လီၤ ဖုတဲနီၤ. နက့ၤကွၢ်တ့ၢ်ဝဲန့ၣ် အဝဲအဟဲတနံၣ်ညါန့ၣ် နံၣ်မတၤလဲၣ် နက့ၤကွၢ်က့ၤလၢအနီၣ်ဂံၢ်အဖီခိၣ်န့ၣ်နီၤ. ဘၣ်ဘၣ်နက့ၤပှ့ၤတၢ်လီၤန့ၣ် နပိာ်ကျီသ့ဖုတဲနီၤ. အဝဲမ့ၢ်တၢ်မ့ၢ်တၢ် ဟဲဟ့ၣ်သ့ၣ်ညါနၤဒ်သိးလၢ အဟ့ၣ်ဝဲဒ်သိးလၢအဘံးအဘၢ အတတဲဖျါနၤဘၣ်မး တၢ်ဖုတၢ်ဒွးအိၣ်ထီၣ်ယၤန့ၣ်န့ၣ်မးနီၤ. နက့ၤပှ့ၤဝဲဖုတဲဘၣ်လီၤ ဘၣ်ဃၢၤန့ၣ်. ဖု, ဒ်သိးဖုတဲန့ၣ် ယကက့ၤကွၢ်လီၤတံၢ်ဝဲထံၣ်မး, အအိၣ်ဒ်လဲၣ်ဒီး ယကထိစးကွၢ်ထံၣ်န့ၣ်. မ့မ့ၢ်ကန့ၣ်ဒီး ကန့ၣ်ဧါ ဖုတဲနီၤ, တနံၤညါဃီဒီး နသုဟဲကွၢ်လီၤသးဒီးဝံၤလံနီၤ, ဒီးကလဲၤကလီၤဒီးဖုဒီး ကဘၣ်မံနီၤအိၣ်ဘှံးတပျၢ်အံၤနီၤ. ဒီးဖုနကမံနီၤလီၤ, ဒီး မံနီၤတဂ့ၤသု, ဒီးနတထုကဖၣ်ပှၤတၢ်နီတထံၣ်တဂ့ၤဒီး ထုကဖၣ်ပှၤတၢ်နီတဖျၢၣ်သု. လၢကဲဃီ 20 လၢတဘၣ်လီၤ မ့ၢ်ထုကဖၣ်ဂၤလၢတၢ်ဒ်ဒီး ယသးလၢ လၢကဲဃီ 20 လၢတဘၣ်လီၤ မ့ၢ်ထုကဖၣ်ဂၤလၢတၢ်ဒ်ဒီး ယသးလၢ နမ့ၢ်ဘၣ်ထုကဖၣ်ဒီး ဖုကထုကဖၣ်လၢဝဲသုခံဂၤနီၤ, နသ့ၣ်ဒီး အဝဲဒၣ် ကတဲယၤလဲၣ် ဖုဒီးမိၣ်သးမံထီၣ်ယံာ်လံနီၤ, ဖုထုကဖၣ်တၢ် ဂံၢ်ဘၣ်တအဲၣ်အိၣ်ဘၣ်မိၣ်သးမံယၤဖုတဲနီၤ, အဝဲဒၣ်မ့ၢ်ဘၣ်ထုကဖၣ်ဒီး ဖုကထုကဖၣ်လၢဝဲ ဖု ထုကဖၣ်တၢ်မံမုာ်ကဲနီၤ, ထုကဖၣ်တၢ်ဒ်သိးလၢအဝဲ ဆၣ်မူ အဝဲမၤထါသးဝံၣ်တၢ်န့ၣ်နီၤ. ဒီးဖု ထုကဖၣ်ယၤသိး ပမၤထါ ဆၣ်မူကသိးဖါတံၢ်ဂၤတဲဒၣ်န့ၣ် မၤထါန့ၣ် ဘၣ်ဒီးကနၣ်ကမုာ်ဖးဒိၣ်ညါ. ဒီးမ့ၢ်ထုကဖၣ်ဒီး ဆၣ်မူဒီးပှၤ မ့ၢ်ထုကဖၣ်ဘၣ်ယၤနၤ, ဒီးကန့ၣ်ဒီးကန့ၣ်ယၤဖုတဲနီၤ, ဒီးဘ့ၣ်ထီၣ်နစုနီၤ, ဖုကထုကဖၣ်ဒံး မ့ၢ်ယၤန့ၣ် ပာ်သးဂၢၢ်ကျၢၤနီၤ, ဖုကထုကဖၣ်သုလီၤနီၤ, ထုကဖၣ်ဒီးလီၤဆၣ်မူနီၤ, နပတၢ်အဲၣ်ဂၤ အဲၣ်ဘၣ်နၤစီၤသးဖိလံယၤ မ့ၢ်ဘၣ် ဖုတဂၤဒီး ဖုတပၢ်ဒီးပမၤဝဲသးဝံၣ်တၢ်ဒီးဆၣ်မူဒီး သးဝံၣ်လၢညါဆၣ်မူတၢ်သးဝံၣ်မ့ၢ်ဘၣ်လဲၣ်, တမ့ၢ်ဘၣ် တမ့ၢ်ဘၣ် ဖုတၢ်န့ၣ် မ့ၢ်ဘၣ်, အိၣ်ခိး အိၣ်ခိး လၢကျဲကယဲၢ်လၢပိာ်ခိၣ် ဘၣ်မၤ ဒီးသ့ၣ်ညါ နတဲမ့ၢ်ဖုထုကဖၣ်ဒီးဆၣ်မူဒီး ဘၣ်ထုကဖၣ်ယၤန့ၣ် ဖုတဲနကထုကဖၣ်ယၤလဲၣ်ဒီးဆၣ်မူန့ၣ်, နထုကဖၣ်ဘၣ် နကလဲၤထုကဖၣ်ယၤလီၤမၠီလီၤ, နထုကဖၣ်သ့ဧါ ဖုတဲ ဒ်သိးဆၣ်မူနဘၣ်ထုကဖၣ်ဒီးဆၣ်မူထုကဖၣ်ဝဲန့ၣ်ဒီး ဖုတဲနီၤ. တမ့ၢ်ဘၣ်ဖု, ယမၢနမၤဒ်သိးလၢဆၣ်မူတမ့ၢ်ဘၣ်. မၤအီကၤသၣ်နီၤ ဒ်သိးလၢဆၣ်မူအဝဲ သးဝံၣ်တၢ်န့ၣ်ဒီးအမုာ်ယါန့ၣ်မးဖု. ဒီးဖုလံၤ, နဲဒၣ်နမၤဘၣ်အီၤ မ့ၢ်ယါန့ၣ်န့ၣ် ဖုလံၤ နမၤမ့ၢ်ဘၣ်နမၤပျးကွၢ်ဖုထံၣ်, ဖုမိၣ်သးနၢ်ဟူဒိၣ်တဲာ်နတၢ်န့ၣ်, အီကၤသၣ်လၢဆၣ်မူန့ၣ် ဖုတဲ, နကလဲၤမၤယါလဲၣ် ဖုတဲ နမၤဘၣ် နကဲမၤကွၢ်ဖုထံၣ်. တမ့ၢ်ဘၣ်ဖု, ယဆိကမိၣ်ဒီး နၤဒုးနထုကဖၣ်ဘၣ်သ့မး, ယဆိကမိၣ်နထုကဖၣ်သ့ဧါဖု, နမၤဘၣ်သ့ဧါဖု. နမၤထုကဖၣ်တသ့ ဖုထုကဖၣ်ဘၣ်ယါလဲၣ် ဖုတဲ, ဖဲဖုထုကဖၣ်သ့ဒီး ဖုထုကဖၣ်လီၤဝဲ ဒဲးဘံၣ်ဒီးနစုန့ၣ်နီၤ, ကဲ, ဖုကထုကဖၣ်လီၤနီၤ, ဘံၣ်လီၤမ့ၢ်နီၤ. နမောတဿ ဘဂဝါ တော အရဟတော သမ္မာသမ္ဗုဒ္ဓဿ. နမောတဿ ဘဂဝါ တော အရဟတော သမ္မာသမ္ဗုဒ္ဓဿ. ဗုဒ္ဓံ သရဏံ ဂစ္ဆာမိ, သံဃံ သရဏံ ဂစ္ဆာမိ, ဗုဒ္ဓံ သရဏံ ဂစ္ဆာမိ, သံဃံ သရဏံ ဂစ္ဆာမိ. သာဓု သာဓု သာဓု. ဖုထုကဖၣ်တၢ်ကနၣ်မုာ်မး ကဘၣ်ကၢ်န့ၢ်သ့ၣ် ကဘၣ်ဖုဝါန့ၣ် ကဘၣ်အိၣ်ကၢ်န့ၢ်သ့ၣ် ပှၤကနၣ်မုာ်တတဲလီၤဖု, လၢခံဒီးပဟဲဟးအိၣ်နၤဒံးနီၤ ပှၤ နတၢ်ထုကဖၣ်န့ၣ် ဖးမုာ်ညါ, ဒီးဖု, မ့မ့ၢ်ကၢ်န့ၣ်ဒီး အဝဲဒီးတၢ်ဆၢကတီၢ်တအိၣ်လၢၤဘၣ်ဒီး ပခံဂၤဒီးပကက့ၤလီၤနီၤဖုနီၤ, က့ၤ, က့ၤ. က့ၤန့ၣ်ဂ့ၤလံမး, မၤဘူၣ်လီၤက့ၤဒီး 20 လၢတဘၣ်ဒီး, မၤဘူၣ်လီၤက့ၤဒီး 20 လၢတဘၣ်ဒီး မၤထုကဖၣ်တၢ်လၢအံၤလၢဘၣ်လၢအံၤလၢဘၣ်, မ့ၢ်ဘၣ်လၢအကလးဒီး ကထုကဖၣ်အီၤဒ် 20 တဘၣ်ဒီး ကဘၣ်ကြၢးယၤန့ၣ်လီၤမး, ထံၣ်ဘၣ်ဖိလံၤအါဂၤအါမံၤလီၤ, တၢ် 20 တဘၣ်န့ၣ် န့ၢ်တၢ်ဆံၣ်ထံတကိးလံ လိၣ်ဘၣ်, ဘၣ်လံ. ယဲၢ်, ကွၢ်တီၤညါဖုဝါ, သးအဲၣ်တဖုဒိၣ်ဘၣ်, မ့ၢ်လၢပမၤဘူၣ်အစ့န့ၣ် မ့ၢ်အစှၤကလၢၤ, အစိၤစှၤသ့ၣ်ညါ မၤဘူၣ်ဝံၤလံ က့ၤက့ၤ, မ့ၢ်ယမၤဘူၣ်မးတဘၣ်, က့ၤက့ၤ, မၤဘူၣ်ဝံၤလံ ဘၣ်နီတမံၤဧါ. ကဲနီၤ တမုာ်ဒီးကဲနီၤ, လိာ်ကွဲဒီး video တစဲးဖိဝံၤလံနီၤ, တၢ်ဂဲၤဒိၣ်ဃုထီၣ်တၢ်ဂဲၤမးနီၤ, တၢ်မၤဒီးဃုတၢ်မၤ, ဝဲမၤတဘၣ်ဘၣ်, အဝဲဂဲၤလိာ်ခိၣ်လိာ်ကွဲဒီးစဲးတမှဲၤယါလီၤနီၤ, ကဲစီၤဘီအဲၣ်ဒိးတဲမ့ၢ်ယါ, ယကတဲတၢ်တမံၤနီၤ, အဝဲ, ဘၣ်ဆၣ်ဒီးယဝဲယကတဲမတၤဒ်လဲၣ်န့ၣ် အဝဲ, ကၠီသ့ၣ်ခံနီၤ, ကၠီသ့ၣ်ခံ အ FC လီၤအဲၣ်လီၤအဲၣ် ကိးဂၤကိးဂၤနီၤ, ယကတဲယၤလဲၣ်ဒီးအဝဲ, တနံၤညါဒီးယဟဲဂဲၤလိာ်ကွဲလၢအဝဲအိၣ်မ့ၢ်ဧါ, နသုကထံၣ်ဘၣ်ယၤလၢအဝဲအဆီၣ် YouTube ပူၤယဲယၤန့ၣ်, ဝံၤဘျီဒီး ကၠီသ့ၣ်ခံနာ်ဂ့ၤလၢယဆီၣ် YouTube ပူၤန့ၣ် နသုကထံၣ်ဘၣ်ကိးဘျီဒံးလီၤနီၤ, ဘၣ်ဆၣ်ဒီးနသုထံၣ်အခါန့ၣ် အဝဲတပြဲပူၤလံန့ၣ်နီၤ, နသုမ့ၢ်လဲၤကွၢ်လၢ ယဆီၣ် YouTube ပူၤန့ၣ် ဖးန့ၢ်ဒိၣ်နီၢ်တၢ်ကျါန့ၣ်နီၤ, FC အဝဲ ကၠီသ့ၣ်ခံ FC လၢအလီၤအဲၣ်ဖးမးန့ၣ်, ဘၣ်ဆၣ်မိၣ်သးထံၣ်ကၠီသ့ၣ်ခံလၢအဝဲဖးန့ၢ်ဒီးယၤန့ၣ်, အံၤ, Muda and Sawbo Comedy နီၤ, ယဆီၣ် YouTube မ့ၢ်နီၤ, တမူတကိးဒီး ယဃ့ကညးဝဲနသုလၢဒီး အဝဲ like share subscribe ယၤနီၤ, မ့ၢ်သ့မ့ၢ်ဘၣ်ဒီး ဆီၣ်ထွဲယၤ ကိးဂၤဒဲးနီၤ, အဝဲ ကၠီသ့ၣ်ခံ FC အလီၤအဲၣ်ကိးဂၤကိးဂၤနီၤ. တၢ်ဘျုးစီၤဘီဒိၣ်မးနီၤ, ဒ်သိးလၢအဝဲဒၣ်အ channel ဖျၢၣ်ယဲနီၤ, Muda အဝဲဒၣ် and Sawbo Comedy နီၤ, အဝဲန့ၣ်ဒီး အဝဲဒၣ်ခီဖျိလၢနီၤ အတၢ်တလဲၤခီဖျိစ့ၢ်ကီးဘၣ်နီၤ, ဒီပုၢ်ဒီဝဲၢ်ကိးဒံကိးဂၤနီၤ, ဆၢလၢလဲၤဟံးက့ၤဘၣ်စီၤဘီစ့ၢ်ကီးနီၤ, လၢတဟါညါဃီဒီး ဒီပုၢ်ဝဲၢ်ကိးဒံကိးဂၤနီၤ, လၢကွၢ်အံၤတၢ်မူခရံာ်ဖိလီၤကိးဒံကိးဂၤနီၤ, အဝဲဒၣ်မ်ကအိၣ်မုာ်ဆိးပၢၤ, ဒီးနံၣ်သီတဘ့ၣ်ပူၤန့ၣ် ကအိၣ်လၢတၢ်သူၣ်ဖှံသးညီ, ကအိၣ်လၢတၢ်က့ၤဆူၣ်ဘါဆူၣ်, ကအိၣ်လၢတၢ်သူၣ်ခုသးခု လဲၤဟံၣ်ဖိဃီဖိကိးဒံကိးဂၤနီၤ, ဒီးကူၣ်သ့ဘၣ်ဃးမၤသ့ ယအိၣ်လၢအဝဲကိးဒံကိးဂၤနံၣ်သီတဘ့ၣ်အပူၤန့ၣ် ဒီးယွၤ အဝဲဒၣ်ကဆိၣ်ဂ့ၤမးတုၤလၢဟံၣ်ဖိဃီဖိကိးဒံကိးဂၤန့ၣ် မ့ၢ်တၢ်တခါစံးဘျုးဒီပုၢ်ဝဲၢ်လၢယသးန့ၣ်စ့ၢ်ကီးလီၤ. Bye bye.